ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ကီၢ်သူလ့ၤအပဒိၣ်, ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအထံဖိကီၢ်ဖိကိးဂၤဒဲး, ဒီးခိၣ်နၢ်သရၣ်သမါလၢအဂဲၤဆၢထၢၣ်ဒီးဂဲၤလိာ်တၢ်လၢအပှၤကလုာ်အဂီၢ်သ့ၣ်တဖၣ်ခဲလၢာ် ယွၤတၢ်ဆိၣ်ဂ့ၤအါကလီၤဘၣ်လၢ ပဝဲကညီဖိလၢအလီၤကီဘၣ်လၢကညီအိၣ်ဒီးအထံအကီၢ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဒီးဟ့ၣ်ဂံၢ်ဟ့ၣ်ဘါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ တဲဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိ ကီၢ်သူလ့ၤ ပှၤလၢအလီၤကီ ကီၢ်သူလ့ၤ ပှၤလၢအလီၤကီကညီအိၣ်ဒီးအကီၢ်သ့ၣ်တဖၣ်ကိးဂၤဒဲးလၢတၢ်ဂ့ၢ်ခံခါဖိ တချုးလၢယလဲၤလၢတၢ်ဂ့ၢ် တၢ်ကျိၤဒံးဘၣ်ဒီး ယအဲၣ်ဒိးတဲဒုးသ့ၣ်ညါဘၣ်ကမျၢၢ်ပှၤဒိကနၣ်တၢ်ဖိတစဲးဖိ ခဲခဲအံၤန့ၣ် အဝဲန့ၣ် ယပှၤကလုာ် ပှၤကညီဖိကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ် ခိးကွၢ်လၢ်က့ၤဝဲယတၢ်ကစီၣ် ဒီး ဒ်သုသ့ၣ်ညါတ့ၢ်အသိးလီၤ. ခီဖျိလၢ ယအိၣ်ဒီးတၢ်ဂ့ၢ်ကီလၢယကါဘၣ်ဒိဘၣ်ထံးဒီး တၢ်ဂ့ၢ်တၢ်ကျိၤပိာ်ထွဲဒီးအခံတဘျုးခါ ကါဘၣ်ဒိတၢတဘျီ တၢတခိၣ်ဝံၤဒီး မၤကဒံမၤကဒါလဲၤဘၣ်ဒိက့ၤဒီးလၢခံတခိၣ်ဒီး ကဲထီၣ်တၢ်တ့တၢ်ဘီနုာ်လၢယဂီၢ်လၢ အဝဲန့ၣ်ဟ့ၣ်ဂံၢ်ဟ့ၣ်ဘါလိာ်သးတချုးဘၣ်. ရၤလီၤဒုးသ့ၣ်ညါဘၣ်လိာ်သးလၢတၢ်ဂ့ၢ်တၢ်ကျိၤတၢ်ကစီၣ် အဝဲန့ၣ်တချုးဆၢချုးကတီၢ်ဘၣ်. ဒီးခဲခဲအံၤခီဒုးမၤသး လီၤဖျဲးဒီးတစဲးဖိ ဒီးယဆိကမိၣ်န့ၣ် ပှၤတဲအိၣ်လံ ပှၤရၤလီၤအိၣ်လံ ဒီးယဆိကမိၣ်ယဲဒၣ်ခီန့ၣ် ယက အဝဲန့ၣ် အိၣ်ဘှံးအိၣ်သါဒီးယတရၤလီၤဘၣ်နာ်က့ ကသ့လီၤ ယဆိကမိၣ်ဒ်န့ၣ် နာ်က့ခီဒီး ပှၤလၢအပာ်ဂံၢ်ပာ်ဘါယၤခီန့ၣ် ထံၣ်ဝဲတမ့ၢ်ဒ်န့ၣ်ဘၣ်အဃိဒီး ခဲခဲန့ၣ် ယကဟဲရၤလီၤဒုးသ့ၣ်ညါဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတၢ်ဂ့ၢ်ခံခါ တၢ်ဂ့ၢ်တၢတခါခီန့ၣ် ဘၣ်ထွဲဒီး ပသုးခိၣ်ခံဂၤ ပသုးခိၣ်ကျၢၢ်ခံဂၤ သုးခိၣ်ကျၢၢ် အဝဲန့ၣ် ဖုဘီကၠီၤဟဲဒီးပသုးခိၣ်ကျၢၢ်နၢၤဒါမၠး ပှၤခံဂၤဝံၤန့ၣ် ခဲခဲအံၤန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်ခီန့ၣ် သူၣ်ပိၢ်သးဝးလၢ ကထံၣ်လိာ်သး သုးခိၣ်ကျၢၢ်ခံဂၤအံၤကထံၣ်လိာ်သး ဘၣ်မနုၤ တယံာ်တမီၢ်လၢၤဘၣ် အဝဲသ့ၣ်ကအိၣ်ဒီးတၢ်ဖုဘီန့ၣ် ကအိၣ်ဒီးတၢ်အိၣ်ဖှိၣ်ဖးဒိၣ် ကအိၣ်ဒီးတၢ်အိၣ်ဖှိၣ်ဖးဒိၣ်ခီန့ၣ် ကမျၢၢ်ခီန့ၣ် သူၣ်ပိၢ်သးဝးထံၣ်ဝဲဒၣ်လၢ အဝဲန့ၣ် ခိၣ်နၢ်ခံဂၤအံၤကထံၣ်လိာ်သးဒီး ကဖီၣ်လီၤစုဒီးကမၤသကိးတၢ် ဒီးပဝဲနာ်က့န့ၣ် ပဆၢမုၢ်လၢ်စ့ၢ်ကီး ဒီးပဆၢထံၣ်ဘၣ်စ့ၢ်ကီးလၢပှၤခံဂၤအံၤကဖီၣ်လီၤစုမၤသကိးတၢ် နာ်က့ခီန့ၣ် ဒ်ယဒိးန့ၢ်ဘၣ်တၢ်ဂ့ၢ်တၢ်ကျိၤခီန့ၣ်န့ၣ် ကဲထီၣ်အသးတသ့ဘၣ်. ဘၣ်မနုၤဃိလၢကဲထီၣ်အသးတသ့ဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤခီန့ၣ် အဝဲန့ၣ် အိၣ်ဖျါဝဲဒၣ်ဒ်အံၤ, ဒ်သိးပှၤခံဂၤကထံၣ်လိာ်သးအဂီၢ်န့ၣ် ကဘၣ်အိၣ်ဝဲဒၣ်ဒီးလံာ်တၢ်ကွဲး, ကဘၣ်အိၣ်ဝဲဒၣ်ဒီးလံာ်တၢ်ကွဲး လံာ်တၢ်ဒုးသ့ၣ်ညါလိာ်သး, ကွဲမုာ်လိာ်သး လၢကထံၣ်လိာ်သးလၢတၢ်ဂ့ၢ်တၢ်ကျိၤ ဒ်လဲၣ်ဒ်လဲၣ် အဆၢကတီၢ်ဖဲလဲၣ် အခါဖဲလဲၣ် တကးဘၣ်န့ၣ် ကမံးတံာ်သ့ၣ်တဖၣ်န့ၣ် လၢဖုဘီတကပၤမ့ၢ်ဂ့ၤ ဒီးလၢဖုသုးခိၣ်ကျၢၢ်နၢၤဒါတကပၤမ့ၢ်ဂ့ၤန့ၣ် ကမံးတံာ်သ့ၣ်တဖၣ်န့ၣ် ကဘၣ်တုၤပီၣ်တဲသကိးလိာ်သးတၢ်ဒီးထံၣ်လိာ်သး, တဲသကိးလိာ်သးတၢ်ဝံၤမးန့ၣ် ခိၣ်နၢ်ခံဂၤဝံၤန့ၣ် ထံၣ်လိာ်သးသ့ လၢတၢ်န့ၣ်အဃိဒီး တကတီၢ်ညါခီန့ၣ် ခီဖျိလၢ လံာ်တၢ်ကွဲးတအိၣ်ဘၣ်ဒီး အခီပညီခီန့ၣ် ဒ်ယဒိးန့ၢ်ဘၣ်တၢ်ဂ့ၢ်တၢ်ကျိၤအသိးခီန့ၣ်န့ၣ် ခိၣ်နၢ်ခံဂၤ ပှၤခံဂၤအံၤန့ၣ် ထံၣ်လိာ်အသးတသ့ဘၣ်. ပမ့ၢ်က့ၤကွၢ်က့ၤဒီးတကပၤခီန့ၣ် ထံဖိကီၢ်ဖိဒီးကမျၢၢ်ခီဒုန့ၣ် အဝဲန့ၣ် သုးခိၣ်ခံဂၤဝံၤန့ၣ် လၢဖုဘီတကပၤနာ်က့ ထံဖိကီၢ်ဖိဒီးကမျၢၢ်ဆီၣ်ထွဲအီၤအိၣ်က့ၤဒီး လၢသုးခိၣ်နၢၤဒါတကပၤနာ်က့ ထံဖိကီၢ်ဖိဒီးကမျၢၢ်ဆီၣ်ထွဲအီၤအိၣ်က့ၤ ဟ့ၣ်ဂံၢ်ဟ့ၣ်ဘါအီၤအိၣ်က့ၤ ခံကပၤလီၤ. နာ်သက့န့ၣ် မ့မ့ၢ်လၢဖုဘီအတၢ်လဲၤကျဲတကပၤခီန့ၣ်န့ၣ် ပကွၢ်အီၤခီန့ၣ် တဖျါဘၣ်, တဖျါန့ၢ်ပှၤဖျိဖျိဖျါဖျါဘၣ်, လၢကဒါလီၤန့ၢ်ပှၤလၢတၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤ, ပကဂုာ်ကျဲးစၢးဒ်သိးဒီး ပကန့ၢ်က့ၤကညီအတၢ်သဘျ့လီၤ ကညီအကီၢ်လီၤန့ၣ် ပကွၢ်ခီန့ၣ်တဖျါ တအိၣ်ဖျါန့ၢ်ပှၤဘၣ်. ပကွၢ်ခီန့ၣ် လီၤဂာ်ဘၣ်ပှၤလၢ အလဲၤသတြဲၤဒံးဒၣ်တၢ်လီၤ ဒ်ဒီးအဝဲန့ၣ်ဒီး အဝဲန့ၣ်ပှၤလၢအ ထိလီၤဝဲဒၣ်စုမုၢ်ကျၢၢ်လၢဘၣ်ဃးဒီး လံာ်ဃံးဃာ်လၢတၢ်ပတုာ်တၢ်ခးလၢဘၣ်တၢ်သ့ၣ်ညါအီၤလၢ NCA အခိၣ်အနၢ်သ့ၣ်တဖၣ်န့ၣ်န့ၣ် ဖုဘီခီန့ၣ် လဲၤသတြဲၤဒံးဒၣ် တၢ်လီၤ. ဒီးပှၤသ့ၣ်တဖၣ်န့ၣ် ဒံးဒၣ်တၢ်လီၤ. မ့မ့ၢ်လၢသုးခိၣ်ကျၢၢ်နၢၤဒါခီန့ၣ် ဒါလီၤဝဲဒၣ်ရှဲရှဲဖိလၢတၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤ. ပှၤခံဂၤဝံၤအတၢ်လဲၤကျဲန့ၣ် ယဘၣ်သး ဒုးဖုသံနီၣ်ထီၣ်ကမျၢၢ်ပှၤဒိကနၣ်တၢ်ဖိတစဲးဖိလၢ အထံရူၢ်ကီၢ်သဲးဒီးအတၢ်မိၣ်န့ၢ်သးလီဒီးအဖီတၢၣ်န့ၣ် ရှဲဖဲလဲၣ်တဂၤလဲၣ်ဒီး ကြၢးလၢပဟ့ၣ်ဂံၢ်ဟ့ၣ်ဘါဖဲလဲၣ်တဂၤလဲၣ်ဒီး ကြၢးလၢပဆီၣ်ထွဲဖဲလဲၣ်တဂၤလဲၣ်တစဲးဖိ ယအဲၣ်ဒိးဒုးဖုသံနီၣ်ထီၣ်ဒီး ဒုးကွၢ်ထံကွၢ်ဆးတၢ် တဲဒုးသ့ၣ်နီၣ်ထီၣ်ဒီး ဒ်သိးဒီးကကွၢ်ထံကွၢ်ဆးတၢ် ကဆိကမိၣ်ဂ့ၤထီၣ်တၢ်တစဲးဖိ ဖုဘီပလီၢ်ကီဘၣ်အီၤ ဖုဘီပအဲၣ်ဘၣ်အီၤ ပတဘၣ်သးလၢအဝဲန့ၣ် အခီပညီခီန့ၣ် မၤလၢာ်ဂီၤတၢ်ဆၢကတီၢ်ဒီး အတၢ် ပကတဲလၢအတၢ်ဆိကမိၣ်ဆိကမးဒီးအတၢ်ဂုာ်ကျဲးစၢးတဂ့ၤ. ပသးလီဒီးပအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤလၢ အဝဲဒၣ်ပကတဲလၢ ခိၣ်နၢ်သ့ၣ်တဖၣ် ဂဲၤလီၤတ့ၢ်လံတၢ်ဖးယံာ်လံ ဒီးမၤတ့ၢ်လံတၢ်ပၢၢ်ဆၢဖးယံာ်လံ လၢအပှၤကလုာ်အဂီၢ် ဒီးတၢ်ဆၢကတီၢ်လၢအလၢာ်ဂီၤသ့ၣ်တဖၣ်န့ၣ်ဒီး အသုတလၢာ်ဂီၤခီလီလီတဂ့ၤ. မ့မ့ၢ်တခီန့ၣ် ပဆၢဒီးမုၢ်လၢ်လၢကထံၣ်ဘၣ်ဒၣ်ဝဲလၢအပှၤကလုာ် လၢအမ့ၢ်ဝဲဒၣ်ကညီဖိတကလုာ်အံၤန့ၣ် ကအိၣ်ဘၣ်က့ၤဒၣ်ဝဲဒီးအကီၢ်လၢအဆိအချ့ ကအိၣ်ဘၣ်ဒၣ်က့ၤဒၣ်ဝဲဒီးအတၢ်သဘျ့လၢအဆိအချ့န့ၣ် ပအဲၣ်ဒိးဟဲ ဒုးနၢ်ဟူဘၣ် ခိၣ်နၢ်မ့ၢ်ဂ့ၤ ဒီးအဝဲန့ၣ် ကမျၢၢ်ထံဖိကီၢ်ဖိ ပှၤလၢအပဲာ်ထံနီၤဖးတၢ်သ့သ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတခါ လၢဘၣ်ဃးဒီးဖုဘီဒီးဖုနၢၤဒါခံဂၤကထံၣ်လိာ်သးအံၤန့ၣ် ခီပညီခီန့ၣ် ကမျၢၢ်မံသူၣ်ပိၢ်သးဝးနာ်က့န့ၣ်န့ၣ် ဘၣ်သ့ၣ်သ့ၣ်ကဲထီၣ်အသးတသ့ဘၣ်. ဘၣ်မနုၤဃိလဲၣ်န့ၣ် ဖုဘီခီန့ၣ် ဘၣ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ်လၢကမျၢၢ်ဖိတဂၤလီၤ. အခီပညီခီန့ၣ် အိၣ်လၢတၢ်ကမၣ်ပူၤလံ ပှၤထုးထီၣ်ကွံာ်အီၤဒီးဝံၤန့ၣ် အဝဲဒၣ်န့ၣ် အမူအဒါတအိၣ်လၢၤဘၣ်. နာ်က့လၢကထုးဖှိၣ်ဝးဖှိၣ်က့ၤဝဲခီ လၢဒ်သိးဒီးကသူအီၤက့ၤဝဲ ကပာ်ဂံၢ်ပာ်ဘါက့ၤဝဲန့ၣ်မ့ၢ် အတၢ်ပာ်သူၣ်ပာ်သးဒ်န့ၣ်မ့ၢ် အိၣ်ဧါတအိၣ်ဧါခီန့ၣ် ပတသ့ၣ်ညါလီၤတံၢ်ဘၣ်လၢတၢ်န့ၣ်အဃိဒီး ဒ်ယဒိးန့ၢ်ဘၣ်တၢ်ကစီၣ်အသိးန့ၣ်ဒီး တၢ်ဂ့ၢ်တၢ်ကျိၤအသိးန့ၣ်ဒီး ပှၤခံဂၤအံၤန့ၣ် လၢကထံၣ်လိာ်သးအဂီၢ်န့ၣ် ဘၣ်သ့ၣ်သ့ၣ်န့ၣ် ကဲထီၣ်အသးတသ့ဘၣ်. လၢတၢ်န့ၣ်အဃိဒီး ယဟဲတဲဒုးနၢ်ဟူဘၣ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိ လၢတကတီၢ်ညါအံၤတဆံးတက့ၢ်န့ၣ်လီၤ. ဒီးတၢ်ဂ့ၢ်ခံခါတခါခီန့ၣ်န့ၣ် ခဲခဲအံၤန့ၣ် လၢအပူၤကွံာ်န့ၣ် ယအိးထီၣ်န့ၢ်ဝဲဒၣ်တၢ်မၤစၢၤဘၣ်ဃးဒီး ယဃ့ထီၣ်န့ၢ်ဝဲဒၣ် ယအိးထီၣ်ယရၤလီၤန့ၢ်ဝဲဒၣ်ဘၣ်ဃးဒီး state အဘ့ၣ် 50 လၢအခီပညီ state တဘ့ၣ်ဒီး တၢ်စုကဝဲၤတခါ state တဘ့ၣ်ဒီးတၢ်စုကဝဲၤတခါန့ၣ် ဖဲအခါန့ၣ် ပှၤသူၣ်ပိၢ်သးဝးတနီၤလၢဆဲးဃုဆဲးကျၢဆဲးကျိးယၤ ဒီးအိၣ်ကတဲာ်ကတီၤသးအိၣ်တနီၤ လၢကဆီၣ်ထွဲမၤစၢၤတၢ် ဖဲန့ၣ်အခါဝံၤအလီၢ်ခံန့ၣ်ဒီး ယအိၣ်ဝဲဒၣ်တၢ်တ့တၢ်ဘီနုာ်လၢအမ့ၢ်ဝဲဒၣ်ကါတၢ်ဘၣ်ဒိဘၣ်ထံးတၢ်ဂ့ၢ်အဃိဒီး ယကွၢ်က့ၤတၢ်တချုးဘၣ်. အဃိန့ၣ်ဒီး ယဟ့ၣ်လီၤဝဲဒၣ်တၢ်ဆၢကတီၢ်လၢအဝဲန့ၣ်သရၣ်မုၣ်စကဲမူမၤစၢၤယၤ ဒီးဝံၤအလီၢ်ခံကဒီး ခီဖျိလၢယတချုး အဝဲန့ၣ် ကွၢ်က့ၤတၢ်အိၣ်သးတခါအံၤတချုးဘၣ်အဃိဒီး အဝဲဖဲအခါန့ၣ်ဒီးလၢ ထံလီၢ်ကီၢ်ပူၤတကပၤနာ်က့ဒီး တၢ်အိၣ်သးတဂ့ၤဘၣ် တၢ်ဒုးတၢ်ယၤဆူၣ်လၢထံကပျၢၤတကပၤဒ်လဲၣ်ဒ်လဲၣ်ဂီၢ်ဒီး အဝဲန့ၣ်တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အဝဲဒၣ်ဆှၢလီၤဝဲလၢန့ၣ်ခီ ဒီးခဲခဲန့ၣ် ယဘၣ်သး ဒုးဖုသံနီၣ်ထီၣ်က့ၤ ပှၤလၢအကဆီၣ်ထွဲတၢ်သ့ၣ်တဖၣ်လၢအခီပညီကစးထီၣ်က့ၤ ကအိၣ်ကတဲာ်ကတီၤက့ၤသးဒီး ကဆှၢလီၤဘၣ်. ဒီးပှၤလၢအိၣ်ကတဲာ်ကတီၤသးလံသ့ၣ်တဖၣ် ဝံၤလံသ့ၣ်တဖၣ်န့ၣ် အဝဲန့ၣ် အခီပညီကဆှၢလီၤသ့လံမး ဆဲးကျၢဆဲးကျိးယၤသ့လံ. ဘၣ်မနုၤဃိလၢယရၤလီၤဘူးလဲၣ်န့ၣ် သုးခိၣ်အဲၣ်ခွံအနီၢ်ကစၢ်ဒၣ်ဝဲန့ၣ် ပျဲလီၤအခၢၣ်စးလၢက အဝဲန့ၣ်ကဆဲးကျၢဆဲးကျိးဒီးယၤ ဒီးသုးခိၣ်ဘီမုၢ်အနီၢ်ကစၢ်ဒၣ်ဝဲန့ၣ် တဲသကိးဘၣ်တၢ်ဒီးယၤ လၢအဝဲသ့ၣ် ဆၣ်ကဆီသုးတြိၤန့ၣ် ကအိးထီၣ်ဝဲဒၣ်သုးရ့ၣ်လၢအသီတရ့ၣ်န့ၣ် ယသ့ၣ်ညါထွဲ ဒီးပှၤလၢအထံၣ်ဃုာ်ဝဲဒၣ်လၢ အခီပညီ အခီပညီခီန့ၣ် အဝဲန့ၣ် တၢ်ဂဲၤလိာ်အံၤ တၢ်ကသူၣ်ထီၣ်ဝဲဒၣ်ကညီအကီၢ်အံၤန့ၣ် တၢ်ပှၤဖီၣ်တၢ်စုကဝဲၤအိၣ်ဝဲဒၣ်ဝံၤဒူၣ်လဲၣ် တဘျုးဒူၣ်အံၤန့ၣ် လၢတဘျုးဒူၣ်အကျါန့ၣ် ဖဲလဲၣ်တဒူၣ်လဲၣ်လၢအဖီတၢၣ် လိၤလိာ်သးဒီး တၢ်ကဂုာ်ကျဲးစၢးမၤန့ၢ်က့ၤဝဲဒၣ်ကညီအကီၢ်န့ၣ် ဖဲလဲၣ်တဒူၣ်လဲၣ်န့ၣ် ပှၤလၢအမ့ၢ်ထံၣ်ဃုာ်ဒီး အခီပညီကီး KTLA အတၢ်လဲၤကျဲအံၤန့ၣ် ယဃ့ဝံသးစူၤဘၣ်လၢသုကဟ့ၣ်ဂံၢ်ဟ့ၣ်ဘါဒီးဆီၣ်ထွဲဘၣ်သကိး လၢပတၢ် လၢယတၢ်အိးထီၣ်ဝဲဒၣ် အဝဲန့ၣ်တၢ်မၤစၢၤတဘျီညါအံၤလၢ အပူၤကွံာ်ယရၤလီၤတ့ၢ်ဝဲဒၣ် state တဘ့ၣ် ယဃ့ထီၣ်ဝဲဒၣ်လၢ အဝဲန့ၣ် တၢ်စုကဝဲၤတခါ state တဘ့ၣ်တခါန့ၣ် အခီပညီဃီန့ၣ် ပာ်ဖှိၣ်ထီၣ်သကိးလိာ်သးဒီး ဟ့ၣ်ဂံၢ်ဟ့ၣ်ဘါသကိးဒီးဆီထီၣ်သကိး အန့ၣ် ပှၤလၢအဆီၣ်ထွဲဒၣ်ကိးဂၤဒဲးန့ၣ် ကမ့ၢ်ဝဲဒၣ် သုးရ့ၣ်တရ့ၣ်ဝဲန့ၣ်န့ၣ် လၢသူၣ်ထီၣ်သးလၢလီၢ်ခံကတၢၢ်ဝဲအံၤန့ၣ်န့ၣ် ဂဲၤဆၢထၢၣ်ဒီးမ့ၢ်န့ၢ်ခဲကနံၣ် ကမ့ၢ်ဝဲဒၣ် လၢလီၢ်ခံတရ့ၣ်အံၤဃီန့ၣ် အခီပညီဃီန့ၣ် အဝဲသ့ၣ် လိၣ်ဘၣ်တၢ်တိစၢၤမၤစၢၤ လၢတၢ်န့ၣ်အဃိတကတီၢ်ညါအံၤန့ၣ် ယဟဲအိးထီၣ်န့ၢ်တၢ်မၤစၢၤ ဒီးယဟဲဒုးဖုးသ့ၣ်နီၣ်ထီၣ်က့ၤ ရၤလီၤဒုးသ့ၣ်နီၣ်ထီၣ်က့ၤ ပှၤလၢကဆီၣ်ထွဲတၢ်သ့ၣ်တဖၣ်န့ၣ်လီၤ. လၢခံကတၢၢ်ယွၤကဆိၣ်ဂ့ၤ ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.